အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ တၢ်လီၢ်ကိးပူၤဒဲးလီၤ. ပထံၣ်လိာ်ကဒီးသးတနံၤညါအံၤ လၢအမ့ၢ်ဝဲဒၣ်လါ August 4 သီ 2023 အနံၤ ဟါလီၤခီ 8 နၣ်ရံၣ်တခီ ပဟဲတဲလိာ်သးထံဂုၤကီၢ်ဂၤတၢ်ကစီၣ်တၢ်ပိာ်ထွဲသ့ၣ်တဖၣ်လၢယတဲညီနုၢ်အီၤန့ၣ် တဟါညါအံၤ original တၢ်ကစီၣ်အလံာ်ကအိၣ်ဝဲဒၣ်ဖဲ YouTube တၢ်အိၣ်မူတဘိအံၤ description box န့ၣ် လဲၤကွၢ်ဝဲဒၣ်သ့ ဒီး comment တၢ်သံကွၢ်မ့ၢ်ဒီး ပကဟဲဖးသကိးလီၢ်ခံကတၢၢ် ပကဒုးနဲၣ်လိာ်သးတၢ်အိၣ်မူဒ်ညီနုၢ်အသိး အဝဲဒၣ်အံၤ တနံၤညါအံၤနီၤ ပကတဲနဲၣ်လိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးဒီး Russia Ukraine တၢ်ကစီၣ်တၢ်ပိာ်ထွဲတစဲးဖိန့ၣ်လီၤ. ဒ်သိးပသ့ၣ်ညါလီၤဘူးထီၣ်လၢအဝဲဒၣ်နွံကတၢၢ်ကဲကဲအံၤန့ၣ် အဝဲတၢ်ကစီၣ်တပီၢ်အိၣ်အါအါဘၣ်နီၤ update သးလီၤတိၢ်လီၤဆီတအိၣ်ဘၣ်နာ်က့ဒီး ပကဟဲတဲနဲၣ်လိာ်သး ဒီးအလဲၤက့ၤနီၤ. ခဲခဲအံၤန့ၣ် ပသ့ၣ်ညါလီၤနီၤ Ukraine မ့ၢ်ဝဲဒၣ် counter offensive ထီၣ်ဝဲဒၣ်တၢ်လီၢ်တၢ်ကျဲဒီးတၢ်ကွၢ်ဆၢၣ်မဲာ်အဒိၣ်အဒိၣ် အကီအခဲခဲခဲတမံၤလၢပီၣ်လဲၣ်သူ ပီၣ်လဲၣ်သူပတဲအဂ့ၢ်ထီဘိ ဘၣ်ဃးဝဲဒၣ်တၢ်ကဆှၢဝဲဒၣ်တၢ်အီၣ်တၢ်အီနီၤ Russia ဆှၢကျဲဖဲန့ၣ် Ukraine ဆှၢကျဲဖဲန့ၣ် ဒီးခီဖျိသးဖဲလၢအဝဲ contract တၢ်အၢၣ်လီၤအီလီၤလၢတၢ်ဟံးဝဲဒၣ်တၢ်ပူၤဖျဲးလၢပီၣ်လဲၣ်သူတၢ်ဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် တဆဲးလဲၤအသးလၢၤဘၣ်န့ၣ်ဒီး တၢ်တကိးပိာ်ထွဲဒၣ်ခံခီမုၢ်နံၤဒဲး ဒီးခီဖျိသးလၢတၢ်တဟံးဝဲဒၣ်တၢ်ပူၤဖျဲးလၢပီၣ်လဲၣ်သူနီတတီၤလၢၤဘၣ်အဃိသတးန့ၣ် Russia အချံမ့ၢ်ဟးထီၣ်ဒီး Ukraine ခး Ukraine အချံမ့ၢ်ဟးထီၣ်ဒီး Russia ခး အဃိသတးန့ၣ်ဒီး အဝဲတၢ်ကီတၢ်ခဲအိၣ်ဝဲဒၣ်အါမးန့ၣ်လီၤ. ဒီးဖဲလၢတၢ်အၢၣ်လီၤဝံၤအလီၢ်ခံ အဝဲဒၣ် Russia တဆဲးလဲၤလၢတၢ်အၢၣ်လီၤဘၣ်န့ၣ် ပီၣ်လဲၣ်သူန့ၣ် ဒ်သိးပတဲနီၤ ပၢဘၣ်ဝဲဂၤကံဂၤကံအဖီခိၣ်န့ၣ် ထံကျိအိၣ်ဝဲဒၣ်တဘိ ထံကျိတဘိန့ၣ် ကိးဝဲဒၣ်လၢ ထံကျိဒါနူၣ်မ့ၢ်နီၤ ထံကျိဒါနူၣ်သန့န့ၣ် မ့ၢ်ဝဲဒၣ် Ukraine အအိၣ်ဝဲဒၣ်လၢကီၢ်ရ့ၣ် Donetsk ဘၣ်ဆၣ်နာ်က့ အချံသန့န့ၣ် အိၣ်ဝဲဒၣ်လၢ ထံကျိဒါနူၣ်နီၤ ထံကျိဒါနူၣ်တဘိန့ၣ် အကၢၢ်ခိၣ်န့ၣ် အကဲဝဲဒၣ်ပှၤမၤအီၣ်ဝဲဒၣ် စံာ်မၤအီၣ်ပှဲၤသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်တၢ်ချံတၢ်သၣ်မ့ၢ်ဘုအဘုခံအမတၤတဖၣ်န့ၣ် အဝဲသ့ၣ်ဆှၢလီၤဖှိၣ်ဝဲဒၣ်ဖဲကိၤဒီးဖဲ အလီၤဆဲးချံသန့ဖဲဒါနူၣ်အသန့ ဝံၤဘျီမးအဝဲဟးထီၣ်ဝဲဒၣ်ဆူထံကျိဒါနူၣ်ဘျီလဲၤဃီၤဝဲဒၣ်ဆူပီၣ်လဲၣ်သူ ဘျီလဲၤဝဲဒၣ်တဆီတဆီ လဲၤဃီၤဝဲဒၣ်ဆူပီၣ်လဲၣ် Mediterranean ဒီးဆူမဲာ်ညါတဆီတဆီန့ၣ်မ့ၢ်နီၤ ဒီးလၢတၢ်စဲးစဲးန့ၣ်အဃိန့ၣ် အဝဲပကတဲကလဲၣ် ထံကျိဒါနူၣ်န့ၣ်ဒီး တၢ်ခးလီၤအီၤ အဝဲဒၣ် Ukraine ပာ်ဝဲဒၣ်ကိၤဒီးပာ်ကီၤတၢ်အီၣ်တၢ်အီလၢကဆှၢဝဲသ့ၣ်တဖၣ်န့ၣ်မ့ၢ်နီၤ တၢ်ခးလီၤအီၤကိးမုၢ်နံၤန့ၣ်ကိးမုၢ်နံၤဒီး အဝဲဒၣ် Ukraine န့ၣ် Russia န့ၣ် အဝဲသူဝဲဒၣ် Iran အ drone Shahed န့ၣ် လၢခးလီၤဝဲဒၣ်တၢ်ဖဲန့ၣ်ထီဘိ ဒီးအါတလၢလံ အဃိန့ၣ် Ukraine တူၢ်ဝဲတကဲလၢၤဘၣ် ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ Russia အချံသန့အိၣ်တတီၤဒီး အဝဲဒၣ်ကိးဝဲဒၣ်အမံၤလၢ Novorossiysk တၢ်လၢ Novorossiysk န့ၣ် အိၣ်ဝဲဒၣ်ဖဲပီၣ်လဲၣ်သူန့ၣ်လီၤ. ဒီးမ့ၢ်ဝဲဒၣ် Russia အချံသန့လၢအကဲဝဲဒၣ် သုးအချံသန့နီၤ သုးအချံသန့လၢအဒိၣ်ကတၢၢ်လၢချံသန့ခဲလၢာ်အကျါလီၤ. Russia န့ၣ် အိၣ်ဝဲဒၣ်ဒီးအသုးအချံသန့ Navy န့ၣ် အိၣ်ဝဲဒၣ်ယဲၢ်တီၤ ဒီးအဝဲတၢ်တတီၤန့ၣ် မ့ၢ်ဝဲဒၣ်အဒိၣ်ကတၢၢ်တတီၤ ဒီးကိးဝဲဒၣ်ချံသန့အမံၤဝဲဒၣ်လၢ Novorossiysk Novorossiysk တတီၤန့ၣ် ဒီးအဝဲ ဒီးဖဲန့ၣ်အချံအိၣ်ဝဲဒၣ်တဘ့ၣ် သုးအချံနီၤ သုးအချံတဘ့ၣ်လၢကိးဝဲဒၣ်အမံၤလၢ Olenya Borsky နီၤ Olenya Borsky တဘ့ၣ်န့ၣ်န့ၣ်ဒီး မ့ၢ်ဝဲဒၣ်သုးချံ ဒီးဖဲဖဲန့ၣ် ခဲခဲန့ၣ် ဒ်သိးပတဲန့ၣ် Ukraine သူဝဲဒၣ် sea drone နီၤ sea drone လၢပတဲတ့ၢ်အဂ့ၢ်လၢမဟါကအု မဟါကအုန့ၣ် ဒီးမ့ၢ်တၢ်ဂီၤမူတခါလၢအိၣ်ဒီးဖဲလဲၣ် ယကဃုစ့ဖိ တၢ်တခါအံၤနီၤ သုကွၢ်ဝဲဒၣ်ဖဲအံၤ အဝဲအံၤနီၤ ချံတဘ့ၣ်အံၤနီၤ သုကွၢ်ထီၣ်မူချံတဘ့ၣ်အံၤလီၤ လၢ Ukraine သူဝဲဒၣ်အ sea drone sea drone လၢပတဲအဂ့ၢ်မဟါန့ၣ်နီၤ Ukraine မး sea drone သ့ၣ်တဖၣ်န့ၣ် အဝဲယူၤလဲၤ မၤဟးဂီၤဝဲဒၣ် Russia အချံဖးဒိၣ်တဘ့ၣ်အံၤမ့ၢ်နီၤ ချံဖးဒိၣ်တဘ့ၣ်အိၣ်ဝဲဒၣ်လၢ အလဲၤခးဝဲဒၣ် Russia အချံသန့ဖဲ November မ့ၢ်နီၤ အန့ၣ်န့ၣ် ကဲထီၣ်အသးဖဲလၢမုၢ်လွံၢ်နံၤ အဝဲသ့ၣ်အိၣ်ပာ်မ့ၢ်နီၤ မ့ၢ်ပအိၣ်မုၢ်လွံၢ်နံၤန့ၣ်နီၤ ကးလံကဲးကဲးဖိမ့ၢ်နီၤ အဃိသတးန့ၣ်ဒီး အဝဲန့ၣ် ပာ်ဖျါထီၣ်ဝဲဒၣ် ခီပညီ Ukraine တဲဝဲဒၣ်လၢ အ drone လဲၤနီၤ အ sea drone လဲၤန့ၣ် အ sea drone လဲၤန့ၣ် အဝဲပကတဲကလဲၣ် ခးဟးဂီၤဝဲဒၣ်အချံတဘ့ၣ်အံၤန့ၣ် ဟးဂီၤဖးအါညါ တဲဝဲဒၣ်ချံတဘ့ၣ်န့ၣ် ဟးဂီၤဖးအါညါ ဘၣ်ဆၣ်သနာ်က့န့ၣ်န့ၣ် အဝဲ ပှၤသံပှၤဆါဒုတအိၣ်ဘၣ် နာ်က့ချံတဘ့ၣ်န့ၣ် တဲဝဲဒၣ်လၢအတၢ်ဘၣ်ဒိဖးနးညါ ဒီးတုၤဒၣ်လဲာ်လၢအသူဝဲဒၣ်န့ၣ် တသ့လၢၤဘၣ် နာ်က့အီၤဒုး ဘၣ်သ့ၣ်သ့ၣ်လၢအတၢ်ဟးဂီၤဟးဂီၤလီၢ်န့ၣ် တကဲထီၣ်အသးလၢ ပှၤခူပှၤကညီအိၣ်အလီၢ်ဘၣ်သ့နီၤ တဲဝဲဒၣ်ပှၤသံဒီးပှၤဘၣ်ဒိတအိၣ်နီတဂၤဘၣ်န့ၣ်လီၤ. အဝဲလၢတၢ်ဂ့ၢ်ကဲန့ၣ်အဃိန့ၣ် ပကတဲယလဲၣ် အဝဲ Ukraine မၤကၣ်က့ၤဝဲဒၣ် ခီဖျိသးလၢ Russia န့ၣ် ခးဃီၤဝဲဒၣ်အ drone သ့ၣ်တဖၣ်န့ၣ် ဒီယူၢ်ဒီပျဲၤလၢပှၤပာ်ကီၤဝဲဒၣ်တၢ်အီၣ်တၢ်အီလီၢ်လၢပှၤကဆှၢန့ၣ်အဃိန့ၣ် Ukraine တူၢ်ဝဲတပှဲၤလၢၤဘၣ်. ဒီးခဲခဲန့ၣ် Ukraine အတၢ်ဒုးန့ၣ် မ့ၢ်ဝဲဒၣ် counter offensive က့ၤထီၣ်က့ၤတၢ်လီၢ်ဒီးသူဝဲဒၣ် drone လၢကလံၤ drone လၢဟီၣ်ခိၣ်မဲာ်ဖံးခိၣ် ကါ drone နာ်က့အိၣ်က့နီၤ ကါ drone ဂၤန့ၣ် ဆံးဆံးဖိတီဝဲဒၣ်ဒီးမ့ၣ်ပိၢ် မ့မ့ၢ်လၢ sea drone န့ၣ် တီဝဲဒၣ်ဒီးမ့ၣ်ပိၢ်နီၤ ဒီးပကတဲ ယကဒုးနဲၣ်သုတၢ်ဂီၤတဘ့ၣ်နီၤ အဝဲဒၣ် ယကဒုးနဲၣ်သုတၢ်ဂီၤဘ့ၣ်အိၣ်ဃီကၠိ ယဒုးနဲၣ်သုအဝဲဒၣ် Ukraine အ sea drone န့ၣ် အဝဲမၤသးကဲအံၤနီၤ အိၣ်ဝဲဒၣ်ဒီးအဂ့ၢ်ကျိၤစဲးဖိ အဝဲအံၤ ကွၢ်ဝဲဒၣ်ဖဲစဲးဖိနီၤ ဝံသးစူၤလီၤ တဲတဂၤမၤတဂၤ မ့ၢ်ဝဲတံာ်တာ်က့နီၤ အဝဲ လၢတဂၤတဲ I want to sleep နီၤ နမ့ၢ်မိၣ်သးမံနမံသ့လီၤနီၤ နမ့ၢ်ဘၣ်သးကွၢ်နကရၢကွၢ်လၢခဲနဆ့ၣ် အဝဲအံၤန့ၣ် ပကဒုးနဲၣ်သးတၢ်ဂီၤမူ တၢ်ဂီၤတဘ့ၣ်မး ဒီပုၢ်ဝဲၢ်နီၤ တမ့ၢ်ဝဲဒၣ်တၢ်ဂီၤမူဘၣ် sorry တၢ်ဂီၤလီၤ. အဝဲအံၤန့ၣ် နကထံၣ်ဝဲဒၣ် Ukraine ခဲကဲန့ၣ် သူဝဲဒၣ် sea drone တခါအံၤနီၤ လၢယတဲတ့ၢ်အဂ့ၢ်မၤဟါတဘျီဘျီလံ. နာ်က့န့ၣ် ပကတဲန့ၢ်လိာ်သးအက့ၢ်အဂီၤဖဲတစဲးဖိနီၤ Ukraine အ sea drone တခါအံၤန့ၣ် အတၢ်မၤပိၢ်ထီၣ်ဝဲဒၣ်အလီၢ်န့ၣ် အိၣ်ဝဲဒၣ်ဖဲအံၤနီၤ အတီဝဲဒၣ်မ့ၣ်ပိၢ်မ့ၣ်လဲၣ်န့ၣ် အိၣ်ဝဲဒၣ်ဖဲအခိၣ်သၣ်ဃံခိၣ်တီကျိနီၤ အဝဲဒၣ် ကမၤပိၢ်ထီၣ်တၢ်သ့ၣ်တဖၣ်မးနီၤ အိၣ်ဝဲဒၣ်ဖဲအံၤက့ ဘၣ်ဒီးဖဲဖဲန့ၣ် camera အဝဲလဲၤအိၣ်ဃုာ်ဝဲဒၣ်ဒီး camera ဖဲလၢအဝဲလဲၤခီခီန့ၣ် အဒိပာ်ဃာ်ဝဲဒၣ် တၢ်ဂီၤမူဧါ တၢ်ဂီၤ record ဘၣ်တၢ်တခီခီတုၤလၢအဟးဂီၤတစုလီၤ. ဒီးချံတခါန့ၣ် အဝဲမ့ၢ်လဲၤတဲာ်န့ၣ် အကစၢ်ဟးဂီၤစ့ၢ်ကီးလီၤမး နာ်က့လၢအဝဲဖဲဒိတၢ်ဂီၤန့ၣ် အဖၢမုၢ်န့ၣ်ဟီဒ်န့ၣ် အပှၤသူဝဲဒၣ် software လၢပှၤအိၣ်လၢ ခိခိၣ် control ဝဲသ့ၣ်တဖၣ်န့ၣ် ဒီးဟံးပာ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်ကၠီလံမးနီၤ အဝဲ camera န့ၣ် အိၣ်ဝဲဒၣ်ဖဲလဲၤထီၣ်အကိးတစဲးဖိ နီၤ ဖဲဖဲန့ၣ် အကွဲးဝဲဒၣ် electric motor နီၤ အစဲးအီၤဒ်ကအိၣ်ဝဲဒၣ်ဖဲဖဲအံၤနီၤ လၢတၢ်တတီၤန့ၣ် အကဲအဖီၣ်ဃာ်ဝဲဒၣ် အဝဲဒၣ်ဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒ်သိးလၢ sensor ပိၢ်စၢ်န့ၣ်မးနီၤ ဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒ်သိး radio အတၢၢ်အပိၢ်စၢ်န့ၣ်မးနီၤ ဖီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ကွၢ် GPS အမနုၤမတၤသ့ၣ်တဖၣ်န့ၣ်မးနီၤ အိၣ်ဝဲဒၣ်ဖဲတၢ်တတီၤန့ၣ်လီၤ. ဒီးအစံၣ်ဒၣ်အချ့န့ၣ်နီၤ အချ့န့ၣ်တုၤဝဲဒၣ်လၢ 46 အဝဲဒၣ် MPH နီၤ အ range န့ၣ် 60 miles နီၤ အဝဲလဲၤတၢ်န့ၣ်န့ၣ် ဘၣ်ဒီးန့ၣ် အဝဲအ pound န့ၣ် အိၣ်ဝဲဒၣ်145 pound နီၤ တမ့ၢ်လၢအဒိၣ်ပသံးဘၣ် တမ့ၢ်အဃၢဘၣ်နီၤ 145 pound န့ၣ် တမ့ၢ်လၢအဝဲအဒိၣ်ဘၣ်မးနီၤ အဃိန့ၣ် ဘၣ်ဆၣ်နာ်က့အချ့မး အဃိန့ၣ် Ukraine ခဲကဲန့ၣ် သူဝဲဒၣ် sea drone တခါအံၤ လၢအဝဲဒၣ်တၢ်လဲၤ attack ဝဲဒၣ်တိၤမ့ၢ်ဂ့ၤ အဝဲဒၣ် Russia အချံကဘီမ့ၢ်ဂ့ၤ လၢမုၢ်မဆါတနံၤညါအံၤန့ၣ်လီၤ. ဒီးအချ့မး ဒ်သိးပတဲန့ၣ်အချ့ ဒီးဘၣ်ဆၣ်နာ်က့န့ၣ်နီၤ လၢ Russia တခီပၤန့ၣ် တဲဝဲဒၣ်ဒ်အံၤနီၤ Ukraine ဆှၢဃီၤအ drone န့ၣ် နီၢ်ကီၢ်တမ့ၢ်တဘ့ၣ်ဘၣ် နီၢ်ကီၢ်အမၤဟးဂီၤဝဲဒၣ်ချံန့ၣ် န့ၢ်တနီၤ ဒီးလၢအမၤဟးဂီၤဝဲတချုးဘၣ်န့ၣ် အိၣ်တနီၤ ခီဖျိသးလၢ Russia န့ၣ် ခးဟးဂီၤဆိဝဲဒၣ် အ sea drone န့ၣ် အိၣ်ဝဲဒၣ်စ့ၢ်ကီးဝဲဒၣ်တဘျုးဘ့ၣ်န့ၣ်လီၤ. အဝဲအံၤန့ၣ် ပနၢ်ဟူဘၣ်လၢမ့ၢ်တၢ်မၤကၣ်လိာ်သးယၢ်ခီယၢ်ခီ လၢအဝဲဒၣ် မုၢ်မဆါတနံၤညါ Russia Ukraine တၢ်ဒုးန့ၣ်လီၤ. ဒီးမ့မ့ၢ် Ukraine န့ၣ် ဂုာ်ကျဲးစၢးဟံးက့ၤဝဲဒၣ်အတၢ်လီၢ်တၢ်ကျဲ ဒီးဂုာ်ကျဲးစၢး attack ဝဲဒၣ် Russia အဃိန့ၣ် Russia သ့ၣ်ညါလီၤသးလၢခဲတၢ်ဒုးန့ၣ် ဟဲတုၤဝဲဒၣ်လၢအအိၣ် ဒီးအဝဲတဲဝဲဒၣ်လၢ ပှၤမၤအီၤလၢ criminal မ့ၢ်နီၤ အဝဲဆီၣ်ပှၤညီလၢပှၤကဲဝဲဒၣ်ပှၤမၤကမၣ်တၢ် criminal တၢ်ကမၣ်ဖိမ့ၢ်နီၤ အဝဲအလဲၤဒုးပှၤညီဒ်န့ၣ် အတဆိကမိၣ်ဝဲဘၣ်နီၤ အတဲဝဲဒၣ်သးလဲၤ protect ဝဲဒၣ်သးပှၤကလုာ် သးသူၣ်သးထံလၢ Ukraine ကီၢ်မးမးလီၤ. အဝဲန့ၣ်န့ၣ် တၢ်မၤသးတခါအံၤနီၤ ခီဖျိသးလၢပီၣ်လဲၣ်သူတၢ်ဂ့ၢ်ကီသ့ၣ်တဖၣ်န့ၣ်လီၤ. ဒီးအဃိသတးန့ၣ်ဒီး အဝဲ ပှၤလၢအိၣ်ခိးအီၣ်တၢ်အီၣ်တရၢနာ်က့န့ၣ် အတၢ်နးထီၣ်နးထီၣ်လံ ဒီးတဘျီဃီဖဲဖဲန့ၣ် တၢ်အီၣ်န့ၣ် အပှ့ၤထီၣ်ဝဲဒၣ်ဒိၣ်မး လီၤဆီဒၣ်တၢ်ပှၤလၢအဟံးညီနုၢ်ဝဲဒၣ်တၢ်အီၣ်လၢ Russia ဟံးဝဲဒၣ်တၢ်အီၣ်လၢ Ukraine သ့ၣ်တဖၣ်န့ၣ်လီၤ. ဒီးအဝဲ ဒ်သိးပတဲန့ၣ် ဖဲဖဲန့ၣ်ဒီး အဝဲ internal breaking နီၤ အကဲဝဲဒၣ်လၢ အမဲရကၤ တၢ်ခိၣ်တၢ်နၢ်တဂၤ တဲဝဲဒၣ် Russia မ့ၢ်နီၤ မၢ အဝဲဟဲတဲသကိးက့ၤတၢ် တဲဘၣ်ဃးဒီးတၢ်ဆဲးလဲၤကဒီးဝဲဒၣ်တၢ်အၢၣ်လီၤအီလီၤလၢ ဒ်သိးလၢပီၣ်လဲၣ်သူ ပြဿနာ ခါအံၤ သုတအိၣ်တဂ့ၤနီၤ တၢ်အီၣ်လဲၤကျဲမ့ၢ်အိၣ်ဒီးကလဲၤက့ၤတၢ်ဝဲနီၤ ဒ်သိးလၢနချံယချံမ့ၢ်လဲၤနာ်က့ဒီးကလဲၤသးဒ်သိးလၢအပူၤကွံာ် တၢ်ခးလိာ်သးသုတအိၣ်တဂ့ၤမ့ၢ်နီၤ ခီဖျိတၢ်ကီတၢ်ခဲပိာ်ထွဲထီၣ်ခံအါမး မုၢ်မဆါတနံၤညါအံၤန့ၣ်လီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် Ukraine တကနၣ်တၢ်ဘၣ် အဝဲဒၣ် Russia တကနၣ်တၢ်ဘၣ်နီၤ နနၤယၤယၤန့ၣ် အဝဲ နၤဒုးယၤဒုးလၢအဲၣ်ဒိးလၢဆိကမိၣ်လၢကနၢၤတၢ်ကိးဂၤဒဲးလီၤမ့ၢ်နီၤ အဝဲန့ၣ်တခါလၢပနၢ်ဟူဘၣ်နီၤ ဒီးဖဲဖဲန့ၣ်ကထံၣ်ဝဲဒၣ် Sergei Shoigu နီၤ လၢအမ့ၢ်ဝဲဒၣ်သုးခိၣ်ဖးဒိၣ်တဂၤအံၤ လၢအဝဲ ပြဿနာ အိၣ်ဝဲဒၣ်ဒီး Prigozhin လၢအပူၤကွံာ်ပတဲန့ၣ်မ့ၢ်နီၤ အဝဲဒုးပှၤတဖျိးအလီၢ်အလၤဘၣ်နီၤ အိၣ်ဒံးဒၣ်ဝဲတၢ်တၢ်လီၢ်နီၤ ခီပညီပှၤပအၢပသီအီၤ ပှၤအဲၣ်ဒိးထုးလီၤဝဲဒၣ် အစိအကမီၤအလၤကပီၤ တမ့ၢ်ဘၣ် အစိအကမီၤအလီၢ်အလၤနာ်က့န့ၣ် အဝဲတန့ၢ်ဘၣ်တုၤခဲခဲန့ၣ်နီၤ အဝဲလဲၤလီၤကွၢ်ဝဲဒၣ်တၢ်ဒုးလၢတၢ်ဒုးပျီအမဲာ်ညါ လၢအဝဲဒၣ်တၢ်ဒုးလၢ Russia တၢ်ဒုးလၢ Ukraine အကီၢ်ပူၤမ့ၢ်နီၤ ဒီးအဝဲလဲၤဒီးလဲၤ plan ဝဲဒၣ်တၢ်ဒုးမၤကဲလဲၣ်ကဲလဲၣ်မ့ၢ်နီၤ လၢအကျိၤအကျဲဒၣ်ဝဲန့ၣ် အဝဲလဲၤကွၢ်ဝဲဒၣ်ဘၣ်မနုၤအဃိလၢတၢ်ဒုးန့ၣ် ယံာ်တလၢလံမ့ၢ်ဧါ ဒီးဝဲယဲၢ်သီ ယဲၢ်ကယၤဘျဲၣ်လံ 530 ဘူၣ်ပှဲၤ 530 လံမ့ၢ်နီၤ အဃိသတးန့ၣ်ဒီး အဝဲ လဲၤလီၤ plan ဝဲဒၣ်တၢ်ဒုးလၢအကစၢ်ဒီးတဲဝဲဒၣ်လၢ ခဲခဲအံၤန့ၣ် အဝဲ Russia သုး ဆှၢအါထီၣ်ဝဲဒၣ်အသုးလၢ တၢ်ဒုးပျီ တၢ်ဒုးပျီပသ့ၣ်ညါလၢအလဲၤဒုးဒၣ်လၢ Ukraine အကီၢ်ပူၤမ့ၢ်ဧါ အဃိန့ၣ် အါန့ၢ်ဒံးဝဲဒၣ်လၢအပူၤကွံာ် ဘၣ်မနုၤအဃိလဲၣ် အဝဲစးထီၣ်တၢ်ဒုးန့ၣ်လၢ2022 အဃိသတးန့ၣ်ဒီး တုၤဝဲဒၣ်လၢအပူၤကွံာ်န့ၣ် အဆှၢဃီၤသုးနာ်က့န့ၣ် စှၤန့ၢ်ဒံးဝဲဒၣ်ခဲခဲဒံး ခဲခဲန့ၣ် ဆှၢအါထီၣ်ဝဲဒၣ်အသုးန့ၣ် ဒီဒူၣ်ဒံးနီၤ အဃိန့ၣ် လဲၤဃီၤဆီလီၤသးအါမးဒီး ဒွးဝဲဒၣ်တဲဝဲဒၣ်အဂံၢ်ဆူၣ်မးမ့ၢ် တဲဝဲန့ၣ် ဒီးဂံၢ်ဆူၣ်မးဒီး တဲဝဲဒၣ်တနံၤညါအံၤစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်လၢ အဝဲဖီၣ်န့ၢ်ဝဲဒၣ် သ့န့ၢ်ဝဲဒၣ် Ukraine အကါထဲးအမ့ၢ်အစုအကဝဲၤလၢဘၣ်တၢ်ဟ့ၣ်အီၤလၢ Switzerland အမ့ၢ်ဘၣ်တၢ်ဟ့ၣ်အီၤလၢ ကီၢ်ယူရိၤတနီၤနီၤသ့ၣ်တဖၣ်န့ၣ်မ့ၢ်နီၤ န့ၢ်ဝဲဒၣ်ဒီဒူၣ်န့ၣ်လီၤနီၤ တၢ်ဒုးဒုးဆူၣ်မး ဒ်သိးပတဲန့ၣ်ဝဲဒၣ် Ukraine န့ၣ် ဘၣ်ဂုာ်ဝဲဒၣ်အခံတကဒါဒါတဲဝဲဒၣ်မ့ၢ်နီၤ တၢ်ကစီၣ်ပာ်ဖျါန့ၣ် မ့ၢ်ကနၣ်လၢ Ukraine Ukraine တဲဝဲသးထီၣ်န့ၢ် နမ့ၢ်လဲၤကနၣ် Russia Russia တဲဝဲသးဂုာ်က့ၤ ဒီးပသ့ၣ်ညါဘၣ်လၢခဲခဲန့ၣ် တၢ်ဒုးန့ၣ် အဝဲဒၣ်ဆူၣ်ဝဲဒၣ်ဒိၣ်မးလၢ Ukraine အကီၢ်န့ၣ်လၢအမ့ၢ်ဝဲဒၣ် မုၢ်ထီၣ်ဒီးအဝဲဒၣ်လၢမုၢ်ထီၣ်ကလံၤ ကလံၤထံးနီၤ လၢပီၣ်လဲၣ်သူတခီပၤလၢနပၤန့ၣ်မ့ၢ်နီၤ အဃိန့ၣ် ဆူၣ်မးန့ၣ်လီၤ. ဒီးမ့မ့ၢ်သိးလၢဝ့ၢ်ခိၣ်သ့ၣ်တခီပၤန့ၣ် လၢမုၢ်ထီၣ်မုၢ်ထီၣ်ကလံၤစိးလၢခီပၤလၢ Belarus လၢအကွၢ်ဃီၤဒီး Belarus ခီပၤနီၤန့ၣ် တသီၣ်တတဲအါဘၣ်နီၤ အဝဲဟဲက့ၤဆူၣ်လီၤဝဲဒၣ်ဆူ မုၢ်ထီၣ်လီၤကွၢ်လီၤတၢ်ဆူမုၢ်ထီၣ်ကလံၤထံးလၢဝဲဒၣ်ဆူပီၣ်လဲၣ်သူတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. တၢ်ဒုးဆူၣ်မးဒ်သိးပတဲနီၤ အဝဲ ပတဲလၢဂ့ၢ်တသ့လၢၤဘၣ်ဒုးလိာ်သးကိးမုၢ်နံၤလီၤမ့ၢ်နီၤ အန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်နီၤ ဒီးဖဲဖဲအံၤန့ၣ် အဝဲ တၢ်ဂီၤမူတဘိလၢ မ့ၢ်ကယထံၣ်တၢ်တခါအဝဲလၢအိၣ်ဖဲလဲၣ် Putin အဝဲအိၣ်ဖှိၣ်မ့ၢ်နီၤ အိၣ်ဖှိၣ်ဝဲဒၣ်ဒီး အတၢ်ခိတၢ်နၢ်ဖဲဖဲအံၤနီၤ လီၤဆီဒၣ်တၢ်ခဲခဲအံၤန့ၣ် Putin ဝဲဒၣ်သ့ၣ်ညါဝဲဒၣ်လၢအဝ့ၢ်ခိၣ်ဒၣ်လဲာ် အတစ့ဘၣ် အဃိန့ၣ် ပှၤလၢ မ့ၢ်တဲဒ်မးလၢပှၤလၢအမၤတၢ်လၢပဒိၣ်တၢ်ဖံးတၢ်မၤ အိၣ်ဒီးလီၢ်ဒီးလၤ အိၣ်ဒီးခိၣ်နၢ်သ့ၣ်တဖၣ်နီၤဒီး security လၢအဃီန့ၣ် ကဘၣ်ဃံးဒိၣ်ထီၣ်မ့ၢ်နီၤ အဃိသတးန့ၣ်နီၤ တဲဝဲဒၣ်ဘၣ်မနုၤဃိလဲၣ် ခဲခဲန့ၣ် Russia န့ၣ် အဝဲ ပှၤဘဲအီၤလၢကီၢ်တဘျုးဘ့ၣ်နီၤ ပှၤတဆါန့ၢ်အီၤတၢ်ဖိတၢ်လံၤအါအါလၢၤဘၣ် လၢပှၤကတ့ထီၣ်ကါ ပှၤကတ့ထီၣ်မနုၤမတၤမ့ၢ်ဧါ electric အက့အခီသ့ၣ်တဖၣ်န့ၣ် ဒီးဒ်သိးလၢဖုၣ်ခီၣ်နာ်က့န့ၣ် ဘဲအီၤလၢတဆါန့ၢ်ဝဲဒၣ် တဒုးပျဲနုာ်လီၤဝဲဒၣ် electric ကါမ့ၢ်နီၤ ကါလၢပှၤဆးအဂံၢ်တရၢန့ၣ် အဝဲဆူတဆါန့ၢ်ဝဲဒၣ် Russia လၢၤစ့ၢ်ကီးဘၣ် ဒီး Russia န့ၣ် ခဲခဲန့ၣ် အဝဲသ့ၣ်ကဘၣ်တ့ထီၣ်ဝဲဒၣ်နီၢ်ကစၢ်ကါ ဘျီ ကယဲၢ်မ့ၢ်အပှၤမၤတၢ်ဖိ အပဒိၣ်ပှၤမၤတၢ်ဖိ လၢအဒိၣ်အထီ အဂီၢ်သးသမူကပူၤဖျဲးအဂီၢ်န့ၣ် တဒုးသူဝဲဒၣ်ပှၤဆါန့ၢ်အီၤကါလၢအဂၤသ့ၣ်တဖၣ်လၢၤဘၣ် တစံးဒိၣ်ဘၣ် ဒီးအဝဲကထုးထီၣ်က့ၤဝဲဒၣ်အကစၢ် Russia brand ကါဒၣ်ဝဲ ဒီးကမၤဝဲဒၣ်လၢအမးမ့ၢ်နီၤ ဒ်သိးလၢ ကါလၢပှၤဒိးလၢပှၤသးသမူပပူၤဖျဲးအဂီၢ်ဒီး ပှၤဘၣ်တ့ဝဲကနးမ့ၢ်ဧါ ခးလၢကျိတကျိတကျိဘၣ် ပှၤခးလၢအဘ့န့ၣ်ဘ့ထူၣ်ဖျိဘၣ်အုးတရၢန့ၣ်မ့ၢ်နီၤ အဝဲတခဲခဲန့ၣ် ကတဲဝဲဒၣ်လၢကတဲာ်ကတီၤဝဲဒၣ်လၢအပှၤမၤတၢ်ဖိပဒိၣ် ပှၤမၤတၢ်ဖိလၢ အိၣ်ဒီးလီၢ်ဒီးလၤလၢခိၣ်နၢ်ဒိၣ်ထီထီသ့ၣ်တဖၣ်သးသမူတၢ်ပူၤဖျဲးအဂီၢ်န့ၣ်လီၤ. အဝဲန့ၣ်တခါလၢအတၢ်ဟူးတၢ်ဂဲၤလၢပနၢ်ဟူဘၣ်နီၤ ဘီန့ၣ် အဝဲ ဖဲဖဲန့ၣ် Russia န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ ခဲခဲန့ၣ် အသုးဃီၤဝဲဒၣ်အသုးဖဲ Ukraine တၢ်ဒုးပျီအပူၤန့ၣ် တဘျုးကလီၤ ဒီးခဲခဲန့ၣ် အဝဲထၢအါထီၣ်ကဒီးဝဲဒၣ်သုးနီၤ ထၢအါထီၣ်ကဒီးဝဲဒၣ်သုးန့ၣ် ဒ်သိးလၢပှၤကလဲၤကဲသုး ပှၤလဲၤကဲသုးကမုာ်အဂီၢ်န့ၣ် အအိၣ်စ့ၢ်ကီးဝဲဒၣ်ဒီး deal နီၤ ဟ့ၣ်ဝဲဒၣ်တၢ် ဒ်သိးလၢ ပှၤကစ့ၣ်ဝံၤစါအဂီၢ်န့ၣ်မ့ၢ်နီၤ ခဲခဲအံၤန့ၣ် ပှၤတဂၤလၢအမ့ၢ်လဲၤအဲၣ်ဒိးလဲၤကဲဝဲဒၣ် Russia ပဒိၣ်အသုးခဲခဲအံၤန့ၣ်နီၤ တဲဝဲဒၣ် ကယဲၢ်မ့ၢ်အဒံၣ်အကမၣ်အိၣ်သ့ၣ်တဖၣ်န့ၣ်နီၤ ကလီၤန့ၢ်ဝဲခဲလၢာ်လီၤ. ယဆိကမိၣ်သးလၢပှၤကညီဒီးအကမၣ်အိၣ်ကိးဂၤဒဲးလီၤ. အါတက့ၢ်နမ့ၢ်အိၣ်လၢခူဒိၣ်ဝ့ၢ်ဒိၣ်အလိၣ်ဖဲလဲၣ်ဖဲလဲၣ် နကပှ့ၤဟံၣ်ဧါ နကပှ့ၤကါနီၤ. အဃိန့ၣ် ကယဲၢ်မ့ၢ်နကမၣ်အိၣ်ဝဲဒၣ်ဖဲလဲၣ်ဖဲလဲၣ်မ့ၢ်ဧါ မ့ၢ်နဘဲခရး မ့ၢ်မနုၤဧါသ့ၣ်တဖၣ်န့ၣ်န့ၣ် အကလီၤန့ၢ်ဝဲဒၣ်ခဲလၢာ်ခဲဆ့ဒီး တဲဝဲဒၣ်အါန့ၢ်အန့ၣ်န့ၣ်နီၤ တလိၣ်နဘၣ်ကဲဝဲဒၣ်အနံၣ် 20 30 လၢၤဘၣ်နီၤ. အခီပညီခဲကဲန့ၣ် အဝဲ Putin န့ၣ် အ focus ဝဲဒၣ်နီၤ အပညိၣ်ဝဲဒၣ်လိၤလိၤလီၤ တၢ်ဒုးလၢ Russia Ukraine ခါအံၤန့ၣ် အကဘၣ်နၢၤတၢ်န့ၣ် အကဘၣ်မၤဝဲကဲလဲၣ် ဒီးအကမၤဝဲဒၣ်တၢ်ခဲလၢာ်လၢအမၤဝဲသ့န့ၣ်နီၤ. အဃိန့ၣ် တလိၣ်တိာ်လၢထီထီဘၣ်လၢညါန့ၣ် လၢတၢ်ဒုးတၢ်ယၤတအိၣ်နီတပူၤဒံးဘၣ်ခါန့ၣ် အဝဲသုးန့ၣ် ပှၤလၢအကဲသုးန့ၣ် ဒ်သိးလၢပှၤကလီၤကမၣ်တအိၣ်ဘၣ်နီၤ. အဒိနမ့ၢ်လဲၤကဲသုးလံန့ၣ် အစှၤကတၢၢ်န့ၣ် ပှၤတဂၤန့ၣ် ကဘၣ်ကဲဝဲဒၣ် 27 နံၣ် နံၣ် 30 မ့ၢ်နီၤ. 27 နံၣ် အနံၣ် 30 ဘၣ်ဆၣ်နာ်က့ ခဲခဲအံၤန့ၣ် တဲဝဲဒၣ်လၢ နီၣ်ဂံၢ် 1 ကလီၤန့ၢ်ဝဲဒၣ်ကမၣ်ခဲလၢာ် နီၣ်ဂံၢ် 2 တဲဝဲဒၣ် တုၤလၢနမၤနမူဒါမ့ၢ်ဝံၤန့ၣ် နမ့ၢ်တကဲဆဲးကဲလၢၤဘၣ်နာ်က့န့ၢ်က့ၤ အဒိမ့ၢ်တဘျီအခါ နမ့မ့ၢ်ဝဲဒၣ်ပှၤဆါအစုစူၤဖိ ဒီးခဲခဲန့ၣ် Russia လိၣ်ဘၣ်ဝဲဒၣ်သုးမ့ၢ်ဧါ Putin လိၣ်ဘၣ်သုးအဃိန့ၣ် နမ့ၢ်အဲၣ်ဒိးလဲၤကဲသုးနလဲၤကဲန့ၣ် ဒီးနပှၤကလီၤန့ၢ်နကမၣ် ဒီးအခီပညီနလဲၤဒုးဒၣ်လၢတၢ်ဒုးပျီဒ်သိး Ukraine ခဲမ့ၢ်ဧါ မ့ၢ်ဝံၤဒီးနမ့ၢ်ဟဲက့ၤ ခီပညီတၢ်ဒုးအီၤဒီး အနံၣ် 20 30 ညါတတုၤယံာ်ဘၣ်လၢ ဆိကမိၣ်သးဒ်နီၤ ကမၤဝဲဒိၣ်ကတၢၢ် 10 ကံလီၤ ပတဲပိၢ်ပိၢ်မိၢ်မိၢ်မ့ၢ်နီၤ တဲကၠိခိၣ်ကၠိလာ် အဃိဒီးနလဲၤဒုးဒၣ်ဟဲက့ၤ ဟဲက့ၤမ့ၢ် တၢ်ဒုးမ့ၢ်ဝံၤမ့ၢ်နီၤ တၢ်ဒုးလၢ Ukraine မ့ၢ်ဝံၤန့ၣ် နဟဲက့ၤ နတလိၣ်ဆဲးကဲလၢၤဘၣ် တလိၣ်အိၣ်ခိးလၢနံၣ် 20 30 လၢၤဘၣ်နီၤ ဘၣ်မနုၤလၢအပူၤကွံာ်န့ၣ် နဘၣ်ကဲတုၤလၢအနံၣ်ပှဲၤ နံၣ်ပှဲၤန့ၣ် ကဟးထီၣ်တသ့ဘၣ်မ့ၢ်နီၤ မ့ၢ်ဟးထီၣ်နကဘၣ်ထီၣ် နကဘၣ်လီၤတၢ်ကမၣ်မ့ၢ်ဧါ ခဲခဲန့ၣ် နဟဲက့ၤလီၤန့ၣ် နက ပတဲလဲၣ် အဝဲ နဟဲက့ၤဆါအီၣ်ကဒါနစုစံသ့လီၤ အဆဲန့ၣ်မ့ၢ်နီၤ အဃိန့ၣ်န့ၣ်ဒီး အဝဲပှၤအါဂၤစ့ၢ်ကီးစ့ၢ်ကီးဒိၣ်မး ပှၤကညီဒ်ကမၣ်အိၣ်ကိးဂၤဒဲးလီၤနီၤ မ့ၢ်ဘၣ်လၢနနၤပှၤသ့ၣ် ပကဆိကမိၣ်ဒၣ်ဖးတၢ်နီၤ ပကမၣ်မ့ၢ်အါဒီးပမၤတပျ့ၢ်အဃိန့ၣ် လဲၤကဲညီဃီဃီမ့ၢ်ဧါနီၤ တနီၤနီၤဆိကမိၣ်ယဲန့ၣ် အဃိန့ၣ် ပှၤလဲၤ register ဝဲဒၣ် Russia သုးအါမးခဲခဲန့ၣ်မ့ၢ်နီၤ တဲဝဲဒၣ် အတၢ်ခဲခဲန့ၣ် တစှၤန့ၣ်ဒံးဝဲဒၣ်အဂၤခံကလီၢ်ဘၣ်မ့ၢ်နီၤ ချ့မးလၢပှၤလဲၤ register ဝဲဒၣ်ကဲထီၣ်အဲၣ်ဒိးကဲဝဲဒၣ်ပဒိၣ် Putin အသုးန့ၣ်လီၤ. အဃိသတးန့ၣ်ဒီး နကၢ်မ့ၢ်ဂ့ၤဒီး နလဲၤဒုးတၢ်နဟဲက့ၤဒုး တဘျီခါနမ့ၢ်ဆါအီၣ်စုစံဒ် နဟဲက့ၤဆါဘၣ်စုစံဒံးနီၤ အဝဲဒၣ်ပတဲဒၣ်ဒိမ့ၢ်နီၤ တဘျီခါနမ့ၢ်ဆါဒၣ်လၢ တၢ်ညါယိာ်ဒုး နကဟဲက့ၤဒီးဘၣ်တၢ်ညါဒံး မ့ၢ်နတၢ်ဝံၤမ့ၢ်တဂ့ၤဘၣ်ဒီးလၢန Ukraine ဒီးနၤလီၤ နဟဲက့ၤဘၣ်လၢက့ဘၣ်မ့ၢ်ဧါ ဘၣ်ဆၣ်သနာ်က့ ဒ်လဲၣ်ဒ်လဲၣ်န့ၣ် ပှၤကညီတၢ်ကီတၢ်ခဲတကအိၣ်အဂၤမ့ၢ်မ့ၢ်နီၤ ဆိကမိၣ်တၢ်အါဂၤတဒ်သိးဘၣ်န့ၣ် ဒ်လဲၣ်ဒ်လဲၣ်န့ၣ် အတၢ်န့ၣ် တစှၤန့ၣ်ဒံးဝဲဒၣ်အဂၤခံကလီၢ်ဘၣ်နီၤ Putin တဲဖျါဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢတစှၤန့ၣ်ဝဲဒၣ်အဂၤခံကလီၢ်ဘၣ် ခဲခဲန့ၣ် Russia မၤန့ၢ်အီၤဒီးသုးန့ၣ်လီၤ. ဘၣ်ဆၣ်သနာ်က့ဒီး ပကွၢ်လၢနီၣ်ဂံၢ်နီၣ်ဒွးဒီးလီၤပျံၤလီၤဖုးနီၤ နာ်က့ဒီးအခံအစီဒီးပတယာ်တဘၣ်ဒံးဘၣ် ပဘၣ်ကွၢ်ထံၣ်ဒီးမ့ၢ်ဧါ န့ၣ်တခါန့ၣ်နီၤ အဃိသတးန့ၣ် အဝဲန့ၣ် ပကလဲၤဝဲဒၣ်တၢ်ကစီၣ် လၢပိာ်လဲတစဲးဖိနီၤ ဒီပုၢ်ဝဲၢ်နီၤ, ခဲခဲန့ၣ် ဒ်သိးလၢပိာ်လဲအတၢ်ဂ့ၢ်န့ၣ် ဒ်သိးယတဲအပူၤကွံာ်လီၤ ဒီပုၢ်ဝဲၢ်နီၤ, အဝဲပိာ်လဲန့ၣ် ဘၣ်ဂုာ်ကျဲးစၢးမၤအါထီၣ်ဝဲဒၣ် အသုးဆှၢဝဲဒၣ်ဆူကီၢ်ဆၢ, ဒီးအဝဲအဂၢၤန့ၣ် အကီၢ်ဆၢန့ၣ် အကဲဟီၣ်ခိၣ်မ့ၢ်နီၤ, အဃိသတးနီၤ အဘၣ်မၤဝဲဒၣ်အဂၢၤန့ၣ်နီၤ, မၤလံတမၤဒံး ဂ့ၤလံတဂ့ၤဒံးနီၤ, မၤတီၣ်ထီၣ်ဝဲ ထးဆူၣ်ဧါ မ့ၢ်မတၤ မၤဝဲဒၣ်ခဲလၢာ်ခဲဆ့, ဘၣ်ဒီးတဲဝဲဒၣ်စ့ၢ်ကီးဒီးလၢ NATO နီၤ, မ့ၢ်အလဲၤဆီလီၤအါထီၣ်ဝဲဒၣ်အသုး ဖဲလၢအကီၢ်ဆၢန့ၣ် ဘၣ်မနုၤဃိလဲၣ် ခဲခဲန့ၣ် Belarus အတၢ်ဟူးတၢ်ဂဲၤ လၢဘၣ်ဃးလၢသုး Prigozhin Wagner တရၢန့ၣ်မ့ၢ်နီၤ, အတၢ်ဟူးတၢ်ဂဲၤန့ၣ် အိၣ်ဝဲဒၣ်ကိးမုၢ်နံၤလီၤနီၤ, ဟဲသုးဘူးဃီအသး ဘူးဃီအသးဒီး အါထီၣ်အါထီၣ်ဒီး အကဘီတၢ်အကဘီယူၤနီၤ, အဝဲဒၣ်လဲၤယူၤဝဲဒၣ်လၢပိာ်လဲအကီၢ်ပူၤ, အဃိသတးန့ၣ်ဒီး အဝဲတၢ်ဘၣ်ယိၣ်အိၣ်ဝဲဒၣ်အိၣ်မး, တၢ်ကစီၣ်ဟူထီၣ်ဝဲဒၣ်တဆီတဆီဒီး အဝဲကဲထီၣ်လိၣ်ထီၣ်ဝဲဒၣ်ကယီကယီဖီခိၣ်န့ၣ်နီၤ, အဝဲန့ၣ်ပနၢ်ဟူဘၣ်နီၤ, မ့ၢ်အကခးဆံးလၢ အခးတခးဒီးပတသ့ၣ်ညါဘၣ်နီၤ, မ့ၢ်အကမၤပိၢ်စၢ်လၢပတသ့ၣ်ညါဘၣ်, နာ်က့ဒီး Wagner Prigozhin အသုးတဒူၣ်န့ၣ် သုးဒိးလဲဒူၣ်ဒီးတဲဝဲဒၣ်လၢကလဲၤအိၣ်သကိးဝဲဒၣ်ပိာ်လဲ လၢမုၢ်တနံၤန့ၣ်လီၤနီၤ, မ့ၢ်မုၢ်ဖဲလဲၣ်တနံၤတသ့ၣ်ညါဘၣ်, အဃိန့ၣ် ပိာ်လဲန့ၣ် ကဘၣ်အိၣ်ဝဲဒၣ်တၢ်ပလီၢ်သးမၤမးန့ၣ်လီၤ, အန့ၣ်တခါ, ဘၣ်န့ၣ် အဝဲန့ၣ်န့ၣ် ဘၣ်ဃးဝဲဒၣ်ဒီး Russia Ukraine အတၢ်ကစီၣ်တၢ်ပိာ်ထွဲတနံၤညါအံၤနီၤ, ပတနၢ်ဟူဘၣ်ဝဲဒၣ်လၢ drone လဲၤခးဒၣ်လၢ Moscow ဒံးဘၣ်တနံၤညါအံၤနီၤ, ပတနၢ်ဟူလၢ Moscow ဝ့ၢ်ပူၤန့ၣ် drone လဲၤလၢၤဘၣ်, ပနၢ်ဟူဘၣ်က့ၤလၢပီၣ်လဲၣ်သုးတခီပၤ Ukraine လဲၤဆှၢဃီၤဝဲဒၣ်အစံ drone ဒီး အဝဲတၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်န့ၣ် အိၣ်ဝဲဒၣ်တဟါညါအံၤ, ပပှဲၤလီၤ ပကလဲၤဝဲဒၣ်တၢ်ကစီၣ်တၢ်ပိာ်ထွဲတစဲးဖိ, ဘၣ်ဃးဒီး Niger နီၤ ဒီပုၢ်ဝဲၢ်နီၤ, Niger ကီၤလၤသူကီၢ်န့ၣ် အဝဲ တၢ်တခါအံၤန့ၣ် ယတဲဘၣ်လၢမဟါလံအဃိန့ၣ် ယကတဲဝဲဒၣ်တၢ်ပိာ်ထွဲတစဲးဖိနီၤ, ပှၤလၢကနၣ်မ့ၢ်မုာ်လၢကနၣ် မ့ၢ်ကနၣ်မ့ၢ်မုာ်ဘၣ် ဘၣ်မနုၤအဃိလဲၣ် အဝဲဒၣ်ယတဲဘၣ်လၢအဃိ ယဘၣ်တဲတၢ်ကစီၣ်တၢ်ပိာ်ထွဲနီၤ, Niger န့ၣ် မ့ၢ်ဝဲဒၣ်ကီၢ် Africa, အကဲဝဲဒၣ် Africa ကလံၤထံးနီၤ, တၢ်လၢ Africa န့ၣ် ကဲစ့ၢ်ကီးဝဲဒၣ်ကီၢ်မိၢ်ပှၢ်ဖးဒိၣ်တဘ့ၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အခွဲးလီၤအသး မ့ၢ် Africa ကလံၤထံးဧါ မ့ၢ် Africa မုၢ်ထီၣ်ဧါ မ့ၢ် Africa မုၢ်နုာ်ဧါနီၤ, အဝဲသ့ၣ်အိၣ်ဒၣ်ဝဲလၢအဖှဲးအဖှဲးဒၣ်ဝဲက့လီၤမ့ၢ်နီၤ, ဒီးဒ်သိးပတဲမဟါကအုတၢ်အဝဲဒၣ် Mohamed Bazoum လၢအမ့ၢ်ဝဲဒၣ် Niger အကီၢ်ခိၣ်မ့ၢ်နီၤ, သုးအဲၣ်ဒိးသ့ဝဲဒၣ်အနၢ်အဖီခိၣ်န့ၣ်နီၤ, တုၤလၢခဲခဲန့ၣ်တဝံၤဒံးဘၣ်, ဒီးတၢ်ကစီၣ်ပာ်ဖျါဝဲဒၣ်လၢ ဘၣ်မနုၤအဃိလဲၣ် တၢ်လၢ Niger န့ၣ် အိၣ်ဝဲဒၣ်လၢ Africa ကလံၤထံးနီၤ, ဒီးဖဲဖဲန့ၣ် Africa မုၢ်နုာ်နီၤ, လၢ Africa မုၢ်နုာ်တဒူၣ်ကဒီး ဟ့ၣ်ပလီၢ်ဝဲဒၣ်သုးလၢအထီၣ်သ့ဝဲဒၣ် အဝဲ Mohamed Bazoum ကီၢ်ခိၣ်နီၤ, လၢ Niger ကီၢ်ခိၣ်ခဲအံၤတဂၤန့ၣ် တဲဝဲဒၣ်လၢ ဟ့ၣ်က့ၤဝဲဒၣ် ခီပညီအဲၣ်ဒိးတဲဝဲဒၣ်လၢဟ့ၣ်က့ၤဝဲဒၣ် Niger ပဒိၣ်ကီၢ်ခိၣ်ခဲခဲအံၤတဂၤအံၤ အခံဆ့ၣ်နီၤအလီၢ်အလၤနီၤ, ခီပညီန့ၣ်န့ၣ် နမ့ၢ်တဟ့ၣ်က့ၤဘၣ်န့ၣ် ဝဲဒၣ်ဒီးပက sanction အါထီၣ်နၤ, ဝဲဒီးပကလဲၤခးနၤန့ၣ်လီၤ. အဃိသတးန့ၣ်ဒီး ဖဲဖဲန့ၣ် အဝဲဒၣ်သုးလၢအထီၣ်သ့ဝဲဒၣ် Niger ပဒိၣ် ကီၢ်ခိၣ်ခဲခဲဒီးအနၢ်ဒ်န့ၣ် သးတမံဝဲဒၣ်လၢတၢ်ကတိၤတခါန့ၣ်ဘၣ်, ဒီးတဲဝဲဒၣ်လၢ တမ့ၢ်လၢအကမၤထွဲဝဲဘၣ်, ဘၣ်မနုၤအဃိလဲၣ် ကီၢ်အပူၤကွံာ်န့ၣ် ကီၢ်မၤလံနီၤ, အဝဲဒၣ်ကီၢ်မၤလံန့ၣ် အိၣ်စ့ၢ်ကီးဝဲဒၣ်လၢ အခိၣ်ဒီ အိၣ်ဝဲဒၣ်လၢ Niger အခိၣ်ဒီ န့ၣ် အကဲထီၣ်သးကဲကဲအံၤစ့ၢ်ကီးန့ၣ်လီၤ. ကီၢ်ဖဲအကပိာ်ကပၤတဘျုးဘ့ၣ်ကဲထီၣ်သးကဲအံၤ, ဒီးအဝဲခီဖျိသးလၢဘၣ်တၢ်ဆီၣ်ထွဲအီၤလၢ Russia ဘၣ်တၢ်ဆီၣ်ထွဲအီၤလၢ အဝဲ Prigozhin သုး Wagner တဒူၣ်န့ၣ် အဝဲသ့ၣ်လဲၤခးတၢ်ဖဲန့ၣ်, ဒီးလၢ Mali န့ၣ် ခဲခဲန့ၣ် အဝဲ Wagner သုးန့ၣ် အိၣ်ပာ်ဖဲန့ၣ်တနီၤ, ဒ်သိးလၢ Niger န့ၣ် ခဲခဲန့ၣ် အမဲရကၤသုးအိၣ်ဒံး, မ့မ့ၢ်လၢ France သုးန့ၣ် တၢ်ဟီစံၣ်အီၤလၢကၠီလံ တအိၣ်လၢၤဘၣ်. France ဒီးအဝဲဒၣ် Niger အတၢ်ဘၣ်ထွဲန့ၣ် ယတဲလၢမဟါဝံၤလံ ယတတဲလၢၤဘၣ်, ဒီးဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်မၤသကိး တၢ်လၢစံးဘှါယ့ ဒ်သိးပတဲ uranium န့ၣ် ထုးထီၣ်ဝဲဒၣ်ဒီးဆါန့ၢ်ဝဲဒၣ် France, ဒီးတၢ်မၤသကိးလၢသုးတခီပၤမ့ၢ်ဂ့ၤ လၢစံးဘှါယ့တခီပၤမ့ၢ်ဂ့ၤ France ဒီး Niger န့ၣ် အိၣ်ဝဲဒၣ်နံၣ် 40 ဘျဲၣ် မ့ၢ်ကပှဲၤနံၣ် 50 ဃၣ်ဃၣ်ညါ, အဃိသတးန့ၣ် ခဲခဲန့ၣ် အတၢ်မၤသကိးန့ၣ် ဟးဂီၤလံ, ခီဖျိသးလၢအတထံၣ်ဂ့ၤဝဲဒၣ် France လၢၤဘၣ်, ဒီးခဲခဲန့ၣ် ထံၣ်ဝဲဒၣ်လၢ အဝဲလဲၤဃၣ်အသးဘူးဝဲဒၣ်လၢ ကွၢ်က့ၤဝဲဒၣ်လၢ Russia အမဲာ်မ့ၢ်နီၤ, မ့ၢ် Russia န့ၣ် ဟ့ၣ် offer နီၤ တၢ်ဂ့ၤဒိၣ်ဒံးဝဲဒၣ်ဒံး France ဒံးအဃိသတးနီၤ ကဘၣ်မၤဒ်လဲၣ်, မ့ၢ်ယၤ အဝဲ ကီၢ်ခိၣ်အီၤဒုဒီး အဝဲ အဲၣ်ဒိးလဲၤဝဲဒၣ်ရ့ဝဲဒၣ်ဒီးကီၢ်မုၢ်နုာ် ဒီး France မ့ၢ်ဂ့ၤ ဘၣ်ဆၣ်သနာ်က့လၢအဝဲအထံဖိကီၢ်ဖိအသုးက့ဒူၣ်အီၤဒု အဲၣ်ဒိးတၢ်ဆီတလဲအဃိသတးန့ၣ်နီၤ, အဃိန့ၣ်ဒီး ဘၣ်သ့က့ၤဝဲဒၣ်အကီၢ်ခိၣ်အနၢ်မ့ၢ်နီၤ, ဘၣ်သ့ဝဲဒၣ်အကီၢ်ခိၣ်အနၢ်ဒီး ခဲက့ၤကတြၢကတၢၢ်လီၤ. ဘၣ်ဆၣ်န့ၣ်တုၤလၢတၢ်ခးသံလိာ်သးလၢတၢ်သူၣ်တၢ်ကၠီၤပတီၢ်တအိၣ်ဒံးဘၣ်နာ်က့န့ၣ် တဲဝဲဒၣ်လၢနမ့ၢ်တဟ့ၣ်က့ၤဝဲဒၣ် ကီၢ်အိၣ်ဝဲဒၣ် နမ့ၢ်တဟ့ၣ်က့ၤ ဒ်သိးပတဲန့ၣ် Africa မုၢ်နုာ်ဒၣ် နမ့ၢ်တဟ့ၣ်က့ၤဝဲဒၣ် အဝဲဒၣ်ကီၢ်ခိၣ်အခံဆ့ၣ်နီၤလီၢ်လၤဘၣ်န့ၣ်နီၤ မုၢ်အိၣ်ဘှံး မုၢ်အိၣ်ဘှံးဒီး မုၢ်အိၣ်ဘှံးဒီး ခဲမုၢ်ဆ့ၣ်ခဲတဆ့တနီၤ အဝဲန့ၣ် အဝဲဒၣ် တၢ်ကလဲၤ attack နၤမ့ၢ်နီၤ ပမ့ၢ်ဘၣ်လဲၤခးနၤ ပကလဲၤခးနၤလီၤ. အဃိန့ၣ် ဖးဆူၣ်ညါနီၤ လၢဒူၣ်နာ်က့န့ၣ် တဲဝဲတဟ့ၣ်က့ၤဘၣ်နီၤ အဃိန့ၣ်ဒီး မၤဘၣ်ဝဲလံဘျီဒု ဆိကမိၣ်သးတဟ့ၣ်က့ၤဝဲညီညီဘၣ် ဒီးအါန့ၢ်န့ၣ်န့ၣ် အဝဲဒၣ် embassy နီၤ ပှၤမီၢ်သီ embassy သံရုံး အိၣ်ဝဲဒၣ်လၢမ့ၢ် Russia, sorry အဝဲဒၣ် France အသံရုံးဖဲန့ၣ်န့ၣ် ထုးဝံၤအသးလံ ဒီးအမဲရကၤသံရုံးဖဲ Niger နာ်က့န့ၣ် ထုး ထုးဝဲသးလံ မ့မ့ၢ်လၢအသုးအီၤဒုးအိၣ်ဒံး အိၣ်ခိးကနၣ်ဝဲဒၣ်တၢ်အိၣ်သးအဆံးန့ၣ်ဒံးမ့ၢ်ဧါ အဝဲဒၣ်မ့ၢ်ဘၣ်မၤကလဲၣ်ကလဲၣ် မ့မ့ၢ်လၢခဲခဲအီၤဒုး အဝဲ ဘၣ်လၢတၢ်စးဒးပၠးမ့ၢ်ဘၣ် တၢ်သ့အနၤ ပြဿနာ ရှုပ် ဘၣ်ဖဲလီၤမ့ၢ်နီၤ အဝဲန့ၣ်လၢပနၢ်ဟူဘၣ်တခါစ့ၢ်ကီးန့ၣ်လီၤ. ဒီးဒ်သိးပတဲန့ၣ် Niger န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢနွံဘ့ၣ်တဘ့ၣ်မ့ၢ်နီၤ လၢဟီၣ်ခိၣ်ဒီတဖျၢၣ် ကီၢ်နွံဘ့ၣ်တဘ့ၣ်လၢအထုးထီၣ်ဝဲဒၣ် uranium အါစ့ၢ်ကီး ဒီးဆါန့ၢ်ဝဲဒၣ် ဖါစ့ၣ်မ့ၢ်နီၤ အဃိန့ၣ်န့ၣ်ဒီး တၢ် ပကတဲလဲၣ် တၢ်တခါအံၤ ကဲထီၣ်သးဝံၤလီၢ်ခံန့ၣ်ဒီးဝဲဒၣ် ကဘၣ်ဒိစ့ၢ်ကီးဝဲဒၣ်ကီၢ်လၢအမၤညီနုၢ်ဝဲဒၣ် business ဒီးအီၤမ့ၢ်နီၤ မၤသကိးဝဲဒၣ် business invest ဝဲဒၣ်က့သ့ၣ်တဖၣ်န့ၣ် ကဘၣ်ဒိဘၣ်ထံးစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ပနၢ်ဟူဘၣ် မ့ၢ်တဲလိၤလိၤဟီဒုဒီး အဝဲတမ့ၢ်တၢ်ကစီၣ်လၢအဒိၣ်အမုၢ်ထဲန့ၣ်ညါဘၣ် နာ်က့ အဝဲလဲၤဘၣ်ထွဲအသးဒီး Russia လဲၤဘၣ်ထွဲအသးဒီးသုး Prigozhin ဒီးသုး Prigozhin မ့ၢ်လဲၤဝဲနုာ်လီၤခဲကဲန့ၣ် Prigozhin အသုးဒူၣ်န့ၣ် ကွၢ်ဟုၣ်တၢ်ပ့ပ့လီၤ. ဘၣ်ဆၣ်သနာ်က့န့ၣ် အမဲရကၤန့ၣ် တဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးဘၣ် လၢအဝဲဒၣ်မ့ၢ် Prigozhin သုး Wagner တဒူၣ်န့ၣ် အိၣ်လၢတၢ်လီၢ်ခံသပှၢ်တၢၢ်ဧါ မ့ၢ် Russia အိၣ်တၢ်လီၢ်ခံသပှၢ်တၢၢ်ဧါ မ့ၢ်တၢ်ကစီၣ်ဒီးပာ်ဖျါဒီးဖျါဝဲဒၣ်ကဲန့ၣ်မ့ၢ်နီၤ နာ်က့န့ၣ် တထံၣ်န့ၢ်ဝဲဒၣ်တၢ်အုၣ်ကီၤသးလီၤတံၢ်လီၤဆဲးတၢ်ဟူးတၢ်ဂဲၤနီတမံၤဒံးဘၣ်နီၤ. အဃိန့ၣ် အမဲရကၤဒၣ်သးကွၢ်ဝဲဒၣ်အဆံးအနံၤဒံး တထုးထီၣ်ဝဲဒၣ်အသုးဒံးဘၣ် ခဲကအု Wagner သုးမ့ၢ်လဲၤဝဲနုာ်ဝဲ Niger အပူၤန့ၣ်မ့ၢ်နီၤ အဝဲန့ၣ် တၢ်ကီတၢ်ခဲကပိာ်ထွဲထီၣ်ခံဒီဒူၣ်ဒီး ကကဲထီၣ်သးဒ်သိးလၢအပူၤကွံာ်မးလံန့ၣ်လီၤ. ကဘၣ်ဒိဝဲဒၣ်ပှၤဟီၣ်ခိၣ်ဖိတၢ်ခွဲးတၢ်ယာ်သုး Wagner တဖုန့ၣ် အဝဲမ့ၢ်လဲၤလီၤဒုးတၢ်လၢပှၤကီၢ်ဖဲလဲၣ်တဘ့ၣ်လဲၣ်န့ၣ် အဝဲတခဲတၢ်နီတမံၤဘၣ်နီၤ မၤတရီတပါ ပိာ်မုၣ်ပိာ်မၢၤနီၤ မၤသံဖိဒံဖိသၣ် အဃိသတးန့ၣ်ဒီး အဝဲတၢ်ဘၣ်ယိၣ်အိၣ်မးအဃိန့ၣ် ကီၢ်မုၢ်နုာ်မ့ၢ်ဂ့ၤ ဒီးအဝဲဒၣ် Euro ကီၢ်တနီၤနီၤလၢအမၤသကိးတၢ်ဒီး Niger န့ၣ် ကွၢ်ဟုၣ်ဝဲဒၣ်တၢ်အိၣ်သးတခါအံၤန့ၣ်လီၤ. အဝဲန့ၣ်ပနၢ်ဟူဘၣ် အဃိန့ၣ်ဒီး ကျဲအိၣ်ဟူထီၣ်သးလၢ Russia အဂီၢ် လၢလဲၤဆွံလီၤအသးလၢ Africa န့ၣ် အါထီၣ်အါထီၣ် သ့ၣ်ယူၤဝဲဒၣ် democracy တၢ်ပၢတၢ်ပြးသ့ၣ်တဖၣ်န့ၣ် အနၤန့ၣ် ဂုာ်ကျဲးစၢးဆဲးတိၢ်ဆဲးခွဲးဝဲဒၣ်ဒ်သိးကလီၤမၢ်ကယီကယီ ဘၣ်မနုၤအဃိလဲၣ် တၢ်ဒ်သိးအမဲရကၤန့ၣ် တလဲၤစ့ၣ်အူစါဒၣ်ကီၢ် Africa တရံးန့ၣ် အါအါလၢၤဘၣ် အဝဲလဲၤစ့ၣ်အူစါဝဲဒၣ်အါဝဲဒၣ်လၢ မုၢ်ထီၣ်လၢပသ့ၣ်ညါဝဲဒၣ် Taiwan ဒီး South Korea ဒီး Philippines မ့ၢ်ဖုၣ်ခိၣ်အမ့ၢ်ဧါ ဘၣ်ဒီးလၢအ Euro ဒီးလၢအဝဲ Ukraine တဘ့ၣ်မ့ၢ်ဧါ ယတဲတဲယသ့ၣ်နီၣ်လၢမဟါကပှၤတဂၤသံကွၢ်ယၤ ယသးပ့ၤနီၣ်စံးဆၢ တဲဝဲဒၣ် ကီၢ်ပယီၤဒီး ယိၤကီၢ်န့ၣ် ဒ်အမဲရကၤ အရ့တဒိၣ်လၢအမဲရကၤအဂီၢ်ယၤနီၤ ကီၢ်ပယီၤဘ့ၣ်န့ၣ် တတဲလၢအဂ့ၢ်တမုာ်လၢၤဘၣ် အမဲရကၤထူၣ်ဖျိးဖးယံာ်လံ ဘၣ်တဲလၢ တလိၣ်တဲလၢအမဲရကၤ တလိၣ်တဲလၢကီၢ်ပယီၤန့ၣ် အရ့ဒိၣ်လၢအမဲရကၤအဂီၢ်န့ၣ် တလိၣ်တဲလၢၤဘၣ်နီၤ အမဲရကၤထူၣ်ဖျိးဖးယံာ်လံ ခီဖျိသးလၢ အတၢ်အိၣ်သးန့ၣ် ပတတဲလၢအဂ့ၢ်လၢၤဘၣ် မီၤစိရိၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ အဃိသတးဒီး အမဲရကၤ ban on sanction ဖးယံာ်လံ ဖးယံာ်ဖးယီၤလံနီၤ အဃိန့ၣ် တဘၣ်ရ့တဒိၣ်လၢၤနီတစဲးဘၣ် မ့မ့ၢ်လၢကီၢ်ကၠီၣ်တဲၣ်ဟီဒုး တမ့ၢ်လၢအဝဲဒ်သိးဝဲဒၣ်ဒီး အဝဲကီၢ်ပယီၤဘၣ် ဒီးတမ့ၢ်လၢအမဲရကၤန့ၣ် က ban အီၤကထူၣ်ဖျိးက sanction နီတမံၤဘၣ် အဝဲသ့ၣ်န့ၣ် တၢ်ရ့လိာ်သးအိၣ်ထီဘိလီၤ တၢ်ရ့လိာ်သးအိၣ်ထီဘိနာ်က့န့ၣ် အလီၤဂာ်ဒ်သိးလၢ အမဲရကၤအဂီၢ်န့ၣ် အလီၤဂာ်ဒ်သိးတၢ်ဃံသးတဘ့ၣ်လီၤ တမ့ၢ်လၢအရ့ဒိၣ်ထဲန့ၣ်ညါဘၣ် တၢ်ကဲဘျုးကဲဖှိၣ်တအိၣ်နီတမံၤဘၣ် လၢအမဲရကၤအဂီၢ်န့ၣ် ထဲတမံၤလီၤ အဝဲန့ၣ် ကီၢ်အမဲရကၤန့ၣ် ဂုာ်ကျဲးစၢးရ့ဝဲဒၣ်ဒီးအဝဲ ကီၢ်ကၠီၣ်တဲၣ်န့ၣ် ဒ်သိးလၢအဝဲ ကီၢ်ကၠီၣ်တဲၣ်အီၤ နမ့ၢ်ကွၢ်ဒီးနညးဒီးတညးပသံးယံၣ်ဘၣ်နီၤ နာ်က့ဒီး အဝဲစံးဘှါယဲၢ်ကျိၤကျဲသ့ၣ်တဖၣ်န့ၣ် အိၣ်စ့ၢ်ကီး ဒီးမ့ၢ်လီၤဆီဒၣ်လၢသုးတပၤန့ၣ် ဒ်သိးယတဲတၢ်ကစီၣ်န့ၣ် ထီဘိလီၤ ကီၢ်ကၠီၣ်တဲၣ်အသုးဒီးအမဲရကၤသုးန့ၣ် ထီဘိန့ၣ် အဝဲသ့ၣ်မၤဒၣ် exercise နီၤ ဒုးလိတၢ်ထီဘိလီၤနီၤ အမဲရကၤလဲၤဟ့ၣ်ဝဲဒၣ် ပကိးဝဲဒၣ်လဲၣ် အိၣ်တခါမးကိးဝဲဒၣ် Cobra မတၤဒ်လဲၣ် Cobra တခါအံၤသးပ့ၤနီၣ်လံ အမဲရကၤလဲၤဟ့ၣ်ဝဲဒၣ်ကီၢ်ကၠီၣ်တဲၣ်သုးသ့ၣ်တၢ်သိၣ်လိအိၣ်က့ၤ ဒီးအဝဲဒၣ်ကီၢ်ကၠီၣ်တဲၣ်သုး Muay Thai န့ၣ်မ့ၢ်နီၤ အဝဲကီၢ်ကၠီၣ်တဲၣ် Muay Thai သ့ၣ်တဖၣ်န့ၣ် သိၣ်လိဝဲဒၣ် အမဲရကၤသုးဒီးအိၣ်က့ၤနီၤ အဃိန့ၣ် လၢသုးတခီပၤန့ၣ် ရ့လိာ်သး ထီဘိလီၤနီၤ စံးဘှါယဲၢ်ဒုး အရ့တဒိၣ်ထဲန့ၣ်ညါဘၣ် နမ့ၢ်ကွၢ်ဒုး ကီၢ်ကၠီၣ်တဲၣ်အကီၢ်ပူၤန့ၣ် တၢ်ကဲဘျုးကဲဖှိၣ်လၢအကကဲထီၣ်တၢ်မၤစၢၤဒ်သိးလၢ Taiwan မ့ၢ်ဂ့ၤ အဝဲဒၣ်ဖုၣ်ခီၣ်မ့ၢ်ဂ့ၤ ဒီး South Korea မ့ၢ်ဂ့ၤန့ၣ် အတအိၣ်ဘၣ်. ဘၣ်မနုၤအဃိလဲၣ် အဝဲ မ့ၢ်ဒ်သိးလၢပတဲ South Korea န့ၣ် အတ့စ့ၢ်ကီးဝဲဒၣ်စုကဝဲၤ ဒီး ဖိဆံးမ့ၢ်နီၤ ဒိၣ်ဒိၣ်မုၢ်မုၢ်တမ့ၢ်ဘၣ် ဒီးဆါန့ၢ်ဝဲဒၣ် အဝဲဒၣ် အမဲရကၤအိၣ်က့ၤ ဖုၣ်ခီၣ်နာ်က့န့ၣ်အိၣ်က့ၤ ဒီးမ့ၢ်ဘၣ်ဃးလၢ အဝဲ Taiwan န့ၣ်လၢအမဲရကၤန့ၣ် အဂီၢ်န့ၣ် top လီၤမ့ၢ်နီၤ. အမဲရကၤဒုးဒ်သိးလၢ Taiwan တအိၣ်ဘၣ်န့ၣ် တသ့စ့ၢ်ကီးဘၣ်. Taiwan မ့မ့ၢ်ကီၢ်ဆံးဖိဘၣ်န့ၣ် ဘၣ်မနုၤအဃိလဲၣ် အတၢ်ကဲဘျုးန့ၣ် ဒ်သိးလၢယတဲအဂ့ၢ်အပူၤကွံာ်န့ၣ် Taiwan န့ၣ် ဘၣ်ဃးလၢ technology ထုးထီၣ်ဝဲဒၣ် chip မ့ၢ်နီၤ ထးက့ဆံးဆံးဖိတခါလၢမုၢ်မဆါတနံၤညါအံၤ ပသူအီၤကယဲၢ်မ့ၢ် technology ခဲလၢာ်န့ၣ် chip ခါန့ၣ် မ့ၢ်တပာ်ဘၣ်န့ၣ် တၢ်မၤတကဲထီၣ်နီတမံၤဘၣ်. အဃိန့ၣ် မ့ၢ်ဝဲဒၣ်အရ့ဒိၣ်မးလၢအမဲရကၤအဂီၢ် အမဲရကၤပျၢ်စုပျၢ်ဃီၣ်တသ့ဘၣ်နီၤ. အဃိန့ၣ် အမဲရကၤ protect ဝဲ တၢ်ခဲလၢာ်လၢအမၤစၢၤဝဲဒၣ် Taiwan သ့ ဒ်သိးလၢသုတလီၤတဲာ်က့ၤဝဲဒၣ်လၢတရူးအစုပူၤ ခဲလၢာ်ခဲဆ့တဂ့ၤန့ၣ်လီၤ. အဃိန့ၣ် အဝဲန့ၣ် တစဲးတမှဲလီၤမ့ၢ်နီၤ ပတဲဘၣ်သး မ့မ့ၢ်လၢကီၢ်ပယီၤဒုးဘၣ်ဘၣ်လီၤမ့ၢ် လၢအမဲရကၤအဂီၢ်န့ၣ် တၢ်ဘျုးတၢ်ဖှိၣ်တအိၣ်ဘၣ် အမဲရကၤတစ့ၢ်ဝံၤစါလၢအီၤစ့ၢ်ကီးဘၣ် ထံဖိကီၢ်ဖိဘၣ်စံးဘၣ်ဃ့ၢ်မနုၤမတၤနာ်က့ဒီး ကွၢ်ကဲန့ၣ်မၤဘၣ် မၤစၢၤသ့ဧါမ့ၢ်ဧါ အဝဲမီၤစိရိၤတဘ့ၣ်ဒီးနီၤ မ့ၢ်ဧါ မ့ၢ်လၢကီၢ်ကၠီၣ်တဲၣ်အီၤဒုးဒီး ဒ်သိးယတဲန့ၣ်မ့ၢ်နီၤ အဝဲ အပတီၢ်ဒုးတထဲလၢအမဲရကၤအဂီၢ်တထဲန့ၣ်ညါဘၣ် နာ်က့လၢသုးလၢသံၣ်တခီပၤ အဝဲသ့ၣ်မၤသကိးတၢ်ဒုးလိ exercise အိၣ် ဒီးအဝဲဒၣ်တၢ်အိၣ်သကံၢ်အိၣ်သကိးတၢ် ဖီၣ်လီၤစုတအိၣ်မ့ၢ်န့ၣ် စဲးတမှဲမ့ၢ်နီၤ တဲဒ်အံၤဒ်မုာ်လီၤ ဒ်လဲၣ်ဒီး တဟါညါယကွၢ်တၢ်ကစီၣ် ယကွၢ်ဝဲဒၣ် comment လီၤတိၢ်လီၤဆီတအိၣ်ဘၣ်နီၤ လ့တဂၤတဲဒီးဝဲ I want to sleep now ဒီးနမံသ့လီၤနီၤ နၣ်ရံၣ် 10 တခီဒီး ဘၣ်မံလၢယအိၣ်န့ၣ် 9 နၣ်ရံၣ်မးဘၣ်ဒံးဘၣ်နီၤ တၢ်မၤတခံးဒံးဘၣ်တၢ်ပျီပူၤန့ၣ် အဃိန့ၣ် မံကွၢ်က့ၤလၢ ဘၣ်ကိးမံဒံးနီၤ ကွၢ်က့ၤလၢလီၢ်ခံသ့လီၤနီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့.